ဒုးအိၣ်ထီၣ်န့ၢ် ပဝဲပပှၤကညီဖိအတၢခံသၢလၢတနံၤညါအံၤလၢ 7 နံၤ 9 သီ 9 လါဘဲ 2025, ပှၤကညီတၢခံသၢလၢယဒုးအိၣ်ထီၣ်လၢ ပှၤကညီဖိခဲလၢာ်အဂီၢ်လၢမုၢ်နံၤလၢကဟဲဒီးနံၣ်လၢကဟဲလၢပှၤကညီဖိကဘၣ်သူဝဲအဂီၢ်န့ၣ် ကွၢ်ဖဲနီၤ ယဒုးအိၣ်ထီၣ်အံၤ ကွဲးလီၤလံ, မ့မ့ၢ်လၢကီၤလၤဝါကျိာ်န့ၣ် one, two, three, four, five, six, seven, eight, nine, 10. မ့မ့ၢ်လၢပှၤကညီတၢခံသၢန့ၣ် တၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10. ဘျီမ့ၢ်ဖးပဒၢးဒ်သိးပှၤဖးကီၤလၤဝါ ONE one န့ၣ် တၢ တၢ်ဘၣ်စုတၢ်အၢတၢ, ခံ ခးဂီၤခးအံၤခံ, သၢ သးဒီးဃီသးအၢသၢ, လွံၢ် လၢက့ၤကီၤလၤဝါအံၤအသံလွံၢ်, ယဲၢ် ယၤအီထီယၤအဲၣ်အသံယဲၢ်, ဃု ဃးဒိၣ်ဃးအုဃု, နွံ နၢ်တဆံနၢ်ဝါအံၤနွံ, ဃိး ဃးဒိၣ်ဃးအီဖျၢၣ်ဆံဃိး, ခွံ ခးဂီၤခးဝါအံၤခွံ, 10 ဆၣ်တဘံဆၣ်အံၤဆံတၢ် 10. လၢအံၤလၢ computer အမဲာ်သၣ်လိၤနာ်က့ နဃုထၢအီၤနကွဲးအီၤညီက့ၤကီးလီၤအံၤန့ၣ်, အဝဲဒၣ်န့ၣ် computer လိၤ computer မဲာ်သၣ်ပူၤန့ၣ် နဃုထၢနကွဲးအီၤညီခဲလၢာ်လီၤ, အိၣ်ပာ်ခဲလၢာ်ခဲဆ့လီၤ. အဃိသတးန့ၣ် ပဒုးအိၣ်ထီၣ်န့ၢ်ပှၤကညီတၢခံသၢမး, ပှၤကညီတၢခံသၢ ပှၤတဲလၢပှၤကညီအတၢခံသၢတအိၣ်ဝဲကနၣ်တအဲၣ်ဘျ့ဒိၣ်အဃိန့ၣ် တနံၤညါအံၤဒီးတနံၤညါအံၤ ယဒုးအိၣ်ထီၣ်န့ၢ်ပှၤကညီတၢခံသၢနီၤ. Computer မဲာ်သၣ်လိၤန့ၣ် ပကဖးအီၤလၢတၢ တၢ်အၢတၢ, ခံ ခးဂီၤခးအံၤခံ, သၢ သးဒီးဃီသးအၢသၢ, လွံၢ် လၢက့ၤကီၤလၤဝါအံၤအသံလွံၢ်, ယဲၢ် ယၤအီထီယၤအဲၣ်အသံယဲၢ်, ဃု ဃးဒိၣ်ဃးအုဃု, နွံ နၢ်တဆံနၢ်ဝါအံၤနွံ, ဃိး ဃးဒိၣ်ဃးအီဖျၢၣ်ဆံဃိး, ခွံ ခးဂီၤခးဝါအံၤခွံ, 10 ဆၣ်တဘံဆၣ်အံၤဆံ 10. အဝဲအံၤန့ၣ် လၢကညီဖိခဲလၢာ်အဂီၢ်လၢမုၢ်နံၤလၢကဟဲခါဆူညါန့ၣ်, ဒီးနံၣ်လၢကဟဲလီၤစိၤလီၤထီလၢကညီဖိအတၢ်အိၣ်မူန့ၣ် ကသူဝဲဒၣ် တၢခံသၢအဝဲအံၤလီၤ. အဝဲပတၢခံသၢလၢပဒုးအိၣ်ထီၣ်န့ၢ်ကညီဖိခဲလၢာ်အဂီၢ် အဝဲအံၤန့ၣ် ပတဲဒၣ်ပပျးသုလိၤလိၤဒီး computer ဖိခဲလၢာ်ဒီး ပကွဲးလၢပစုခဲလၢာ်လီၤ. ဒီးအဝဲအံၤန့ၣ် ပကရၤလီၤလၢ YouTube ပူၤ ဒီးနသုထံၣ်ဒီးနသုမၤလိဂ့ၤ ဖိကၠိလံၤကၠိလီၤစိၤလီၤဃာ်န့ၣ်, အဝဲပတဲဘၣ်သုလၢမုၢ်တနံၤညါအံၤလၢတဂီၤ, မုၢ်တနံၤညါအံၤ အဝဲန့ၣ်မ့ၢ်တၢ်ဒုးသ့ၣ်ညါဒီး ပကမၤကတၢၢ်ပတၢ်ဂီၤမူဖဲဖဲအံၤ.